ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်တၢ်ကွဲးတခါ လၢပှၤတဂၤအမံၤဝဲဒၣ်လၢ ဝၡံရဝံၣ် เลิศบำรุงชัย ပှၤတဂၤအံၤန့ၣ် ယကွၢ်ဒီး profile န့ၣ်ဘၣ်ဒီးကမၤတၢ်လၢ Thai PBS အတၢ်ကစီၣ်, အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးအဝဲ အူဖၣ်အတၢ်ဆါဟံၣ်အဂ့ၢ်အကျိၤန့ၣ်လီၤ. အတၢ်ကွဲးခိၣ်တီန့ၣ် ကွဲးဝဲဒၣ်ကကါအံၤ တဲဝဲဒၣ် กะเหรี่ยงเลตองคุ รวมใจขนข้าวสาร 70 กระสอบ ประคองโรงพยาบาลอุ้มผาง တဲဝဲဒၣ်လၢပှၤကညီလၢအအိၣ်ဝဲဒၣ်လၢလ့တီၤခိၣ်သ့ၣ်တဖၣ်န့ၣ် ဟဲစိာ်ဝဲဒၣ်ဟုသးအတဲ 70 ဟဲမၤဘူၣ်လီၤဝဲဒၣ်လၢအူဖၣ်အတၢ်ဆါဟံၣ်, ဖဲအူဖၣ်တၢ်ဆါဟံၣ်ဘၣ်သဂၢၢ်ဒီး တၢ်ကီတၢ်ခဲအဆၢကတီၢ်ခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပပှၤကညီလီၤအဲၣ်လီၤကွံတဒူၣ်အိၣ်ဝဲဒၣ်လၢလ့တီၤခိၣ်, လ့တီၤခိၣ်န့ၣ် လၢလၢညါယလဲၤတုၤတဘျုးဘျီညါ တၢ်မ့ၢ်တၢ်ဖးယံာ်လံ. ဖဲန့ၣ်န့ၣ်ဒီး ပထံၣ်ဘၣ်လၢပှၤကူဖိပှၤကညီဖိအိၣ်တဘူးဒီးခူတဘူးဒီးဝ့ၢ်ဘၣ်, ဟးထီၣ်ဟးလီၤန့ၣ်ဒီး ကျဲကီကီခဲခဲ, ယလဲၤအစိၤလၢညါန့ၣ် ဘၣ်လဲၤဒိးလၢလ့ၣ်ကျီၢ်နီၢ်ဆိ, မ့ၢ်တလဲၤဒိးလၢလ့ၣ်ကျီၢ်ဘၣ်ဒီး ဘၣ်ဟးလၢခီလီၤ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် လၢတၢ်သူၣ်အိၣ်သးအိၣ် ပာ်ဖှိၣ်ထီၣ်လီၤဝဲဒၣ်အသး ဟုသးအတဲ 70 ဟဲမၤဘူၣ်လီၤဝဲဒၣ်လၢအူဖၣ်တၢ်ဆါဟံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ အသုဝဲဟဲစိာ်ဝဲဒၣ်ဟုသးအတဲ 60 70 ပၣ်ဃုာ်ဒီးစ့ 200,000 တဲဝဲဒၣ်. အတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ สะท้อนน้ำใจข้ามพรมแดน ท่ามกลางปัญหาโครงสร้างสุขภาพคนไร้สิทธิ์ โรคระบาดชายแดน တဲဝဲဒၣ်လၢတၢ်ကီတၢ်ခဲခဲခါအံၤ လၢကဲထီၣ်ဝဲဒၣ်ဒီးအူဖၣ်အတၢ်ဆါဟံၣ်န့ၣ်ဒီး မ့ၢ်ဝဲဒၣ်ဘၣ်ဃးဒီး ပှၤလၢအတၢ်ခွဲးတၢ်ယာ် တအိၣ်ဘၣ်သ့ၣ်တဖၣ် အခီပညီပှၤလၢတၢ်ဂီၤတၢ်ဖီၣ်တအိၣ်ဘၣ် ဘၣ်ဆၣ်နာ်က့ဒီးလၢ ဘၣ်ဟဲဒိးကူစါယါဘျါအသးခီဖျိလၢတၢ်ဆိးက့မံနီၤအဃိ, ဝံၤဘျီန့ၣ်ဒီးတၢ်ကီတၢ်ခဲ လၢတၢ်အိၣ်ဆူၣ်အိၣ်ချ့အကလုာ်အကလုာ်, ဝံၤဘျီန့ၣ်ဒီးတၢ်ဆူးတၢ်ဆါ လၢထံဆၢကီၢ်ဆၢ လၢတၢ်ဆူးတၢ်ဆါအကလုာ်ကလုာ် တၢ်ဆါလီၢ်လံၤဖီဃးဘၣ်ဘျီဘျီလၢ ယိၤကီၢ်ပတထံၣ်လၢၤဘၣ်န့ၣ်ဒီး တၢ်ဆါဟဲပၢၢ်ထီၣ်ကဒါဒီးအိၣ်က့ၤ, ဒီးဖဲတၢ်ကီတၢ်ခဲဒံးအဆၢကတီၢ်ခါန့ၣ်ဒီး တဲဝဲဒၣ်ပှၤလ့တီၤခိၣ်သ့ၣ်တဖၣ်န့ၣ် ဟဲစိာ်ဝဲဒၣ်ဟုသးအတဲ 70 ဒီးစ့ 200,000 ဘးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ လါထီၣ် 21 သီ 4, 2026 ပှၤသဝီဖိလၢအအိၣ်ဝဲဒၣ်လၢလ့တီၤခိၣ် လၢ อำเภออุ้มผาง ตาก တကပၤန့ၣ်ဒီး အသုဝဲပာ်ဖှိၣ်ထီၣ်လိာ်အသး ဟဲစိာ်ဝဲဒၣ်ဟုသးအတဲ 70 စ့ 200,000 ဟဲမၤဘူၣ်လီၤဝဲဒၣ်လၢအူဖၣ်အတၢ်ဆါဟံၣ်ပူၤ အနီၢ်ကီၢ်န့ၣ် ဒုးတဲဝဲဒၣ်လ့တီၤခိၣ်ဒီးအူဖၣ်န့ၣ်ဒီး အကၠီၤကၠိဝဲဒၣ်အကံလိန့ၣ် 101 ကံလိကျဲညါ ဒီးတဲဝဲဒၣ်ပှၤအိၣ်လၢလ့တီၤခိၣ်သ့ၣ်တဖၣ်န့ၣ်ဒီး သ့ၣ်ညါဘၣ်ဝဲဒၣ်လၢ အူဖၣ်အတၢ်ဆါဟံၣ်န့ၣ် ခဲခါအံၤန့ၣ်ဒီး ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲ အကလုာ်ကလုာ် ခီပညီဒ့ၣ်ထီၣ်ကမၣ်ယုၢ် ကသံၣ်ပှ့ၤကသီပှ့ၤသ့ၣ်တဖၣ် လီၤက့ၤတအိၣ်ဘၣ် ဒီးပှၤကၠိက့ၤဆါဘီသနာ်က့ဒီးဟဲထီၣ်တၢ်ဆါဟံၣ်မးမးလီၤ. ခီဖျိလၢတၢ်ကီတၢ်ခဲဒ်န့ၣ်အဃိန့ၣ်ဒီး တဲဝဲဒၣ်ပှၤအိၣ်လၢလ့တီၤခိၣ်သ့ၣ်တဖၣ်န့ၣ် သ့ၣ်ညါဘၣ်ဝဲဒၣ် ဂ့ၤဂ့ၤဘၣ်ဘၣ် ဒီးတခါန့ၣ်က့ တဲဝဲအသုဝဲသ့ၣ်တဖၣ်န့ၣ်ဒီး ဖဲဆိးက့မံနီၤအခါန့ၣ် ဟဲကူစါယါဘျါအသးလၢအူဖၣ်အတၢ်ဆါဟံၣ်က့ၤလီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢခီဖျိလၢအသုဝဲသ့ၣ်တဖၣ် တၢ်ရ့လိာ်မုာ်လိာ် ဟဲကူစါယါဘျါဘၣ်သးဖဲအံၤအဃိန့ၣ်ဒီး သးအိၣ်ဘၣ်ဝဲဒၣ်တၢ်ဆါဟံၣ်တဖျၢၣ်အံၤ, ဖဲတၢ်ဆါဟံၣ်တဖျၢၣ်အံၤ ဘၣ်သဂၢၢ်ဒီးတၢ်ကီတၢ်ခဲအခါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤဘၣ်မူဘၣ်ဒါတဂၤကိးဝဲဒၣ် พนักงานสุขศาลาพระราชทาน ဒီးသဝီသးပှၢ်လၢလ့တီၤခိၣ် ခံဂၤ အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တဲဝဲ ระดมสิ่งของครั้งนี้เกิดจากการพูดคุยกันในชุมชน หลังเห็นข่าวโรงพยาบาลอุ้มผางเปิดรับบริจาคยาและเวชภัณฑ์ တဲဝဲဒၣ်လၢသဝီသးပှၢ်ဒီးပှၤဘၣ်မူဘၣ်ဒါမ့ၢ်ကၢးတဂၤန့ၣ်ဒီး အဝဲတဲလိာ်အသး ဝံၤဘျီန့ၣ်ဒီး ဃ့ထီၣ်ဝဲဒၣ်တၢ်မၤစၢၤလၢဒူပူၤသဝီပူၤ လၢကအိးထီၣ်ဝဲဒၣ်တၢ်မၤစၢၤ ဘၣ်မနုၤအဃိသတးလဲၣ် တဲဝဲဒၣ်ထံၣ်ဘၣ်ဝဲဒၣ်လၢအူဖၣ်အတၢ်ဆါဟံၣ်န့ၣ်ဒီး အိးထီၣ်တူၢ်လိာ်ဝဲဒၣ်ကသံၣ်လၢပှၤအီၣ်တလၢာ်ဘၣ်သ့ၣ်တဖၣ် တနီၤနီၤန့ၣ် အခီပညီ အတၢ်ဆါဒုးဘျါလံ အကသံၣ်န့ၣ်အိၣ်တ့ၢ်ဒံး အဃိန့ၣ်ဒီး ကသံၣ်လၢအဒ့ၣ်တအိးဒံးဘၣ်သ့ၣ်တဖၣ်န့ၣ်ဒီး က့ၤမၤဘူၣ်လီၤကဒါက့ၤလၢအူဖၣ်တၢ်ဆါဟံၣ်သ့ ဝံၤဘျီန့ၣ်ဒီး တဲဝဲဒၣ် เวชภัณฑ์ တၢ်ပီးတၢ်လီလၢပှၤသူဝဲဒၣ် လၢကသံၣ်သရၣ်သူဝဲဒၣ်မး ဒ်သိးဒီးတၢ် ပကတဲကလဲၣ် တၢ်ထိၣ်တၢ်ကွၢ်မနုၤမတၤသ့ၣ်တဖၣ် စဲးဖီကဟၣ် ဒ်န့ၣ်သ့ၣ်တဖၣ်သနာ်က့ တဲဝဲသုတၢ်မ့ၢ်အိၣ်ဒီး သုလဲၤမၤဘူၣ်လီၤသ့စ့ၢ်ကီးန့ၣ်လီၤ. ကဘၣ်မ့ၢ်တၢ်လၢ ပသူအီၤသ့ဒံးမး ဝံၤဘျီန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် တဲဝဲဒၣ်လၢ ชาวบ้านจึงตัดสินใจ รวบรวมสิ่งที่มีอยู่ในวิถีชีวิตจริงของตนเอง โดยเฉพาะข้าวสาร ซึ่งเป็นอาหารหลัก พร้อมพริก และของแห้งบางส่วน ก่อนขนมาด้วยรถรวมเจ็ดคัน ယဖးတၢ်ကစီၣ်တခါအံၤ ယဘၣ်ယသးမုာ်ဖးဒိၣ်ညါနီၤ ယဖးဖးမၤသး လၢယမဲာ်ထံကထီၣ်တဃီ အဝဲ ဘၣ်ဆၣ်ယကဘၣ်ပာ်ဆူၣ်ယသးမး တဲဝဲဒၣ်ကကအံၤ တုၤမ့ၢ်လၢ ဒုးသ့ၣ်ညါဝဲဒၣ်ပှၤသဝီဖိသ့ၣ်တဖၣ်တဘျီန့ၣ်ဒီး တဲဝဲဒၣ်လၢ ဒ်သိးဒီးပှၤသဝီဖိသ့ၣ်တဖၣ်တၢ်အိၣ်ဒီးအီၤ ဒ်အမ့ၢ်ဝဲဒၣ်ဟုသး ဒ်အမ့ၢ်ဝဲဒၣ်မိၢ်ဂံၤဃ့ ဒီးတၢ်ဟူးတၢ်ဂဲၤသ့ၣ်တဖၣ်တနီၤ အသုဝဲပာ်ဖှိၣ်ထီၣ်ဝဲဒၣ်ဝံၤဘျီန့ၣ်ဒီး ဟဲကၠီၤဝဲဒၣ်ပှဲၤမီၢ်တကါနွံဘ့ၣ် ကါနွံဘ့ၣ် ဝံၤဘျီန့ၣ် တဲဝဲဒၣ်လၢ เราเห็นว่าโรงพยาบาลดูแล တဲဝဲဒၣ်လၢ เราเห็นว่าโรงพยาบาลดูแลพวกเรามานาน พอเห็นข่าวก็อยากช่วยตอบแทน ถึงจะไม่มาก แต่เป็นสิ่งที่ชาวบ้านตั้งใจ นายชัยโยกล่าว ပှၤဘၣ်မူဘၣ်ဒါတဂၤန့ၣ်ဒီး မ့ၢ်လၢ ชัยโย สันติธาดา အဝဲတဲဝဲဒၣ်ကကအံၤဒီး ပထံၣ်ဘၣ်လၢတၢ်ဆါဟံၣ်အူဖးဂၤတၢ်ဆါဟံၣ်န့ၣ်မး အဝဲကွၢ်ထွဲပဝဲဒၣ်သ့ၣ်တဖၣ်န့ၣ် ယံာ်တဲလံ တဲဝဲဒၣ် အဃိန့ၣ်ဒီး တုၤမ့ၢ်လၢ တၢ်ဆါဟံၣ်ဘၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲကအံၤဘျီန့ၣ် ပဘၣ်သးမၤစၢၤအီၤ ဖဲတၢ်သ့အိၣ်ဒီးပှၤစ့ၢ်ကီးန့ၣ်လီၤ. တမ့ၢ်တၢ်လၢအအါဘၣ် ဘၣ်ဆၣ်သနာ်က့ဒီး အဝဲအံၤမ့ၢ်ဝဲဒၣ်ပှၤသဝီဖိသ့ၣ်တဖၣ် အတၢ်ပာ်သးန့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်တဲဝဲ ข้าวสารที่นำมาบริจาคส่วนใหญ่ เป็นข้าวไร่ข้าวนา ที่ชาวบ้านปลูกเองในพื้นที่ภูเขา ผ่านการสีแบบพื้นบ้าน ทั้งจากครกกระเดื่อง และโรงสีขนาดเล็ก တဲဝဲဒၣ်လၢဘုဘ့ၣ်ဘုသးလၢပှၤသဝီဖိဟဲကၠီၤဝဲဒၣ်သ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ် ဟုသးလၢအဟဲလၢဃုာ်ပူၤတနီၤ, အဟဲလၢစံာ်ပူၤတနီၤ, ဒီးပှၤသဝီဖိသ့ၣ်တဖၣ်အံၤန့ၣ် ကစၢ်သူၣ်အီၣ်ဝဲဒၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ဒ်သိးဒီးပှၤသဝီဖိမၤဝဲဒၣ်အသိးန့ၣ် တနီၤနီၤန့ၣ်ဒီး ယီၢ်ဝဲဒၣ်လၢဆၢၣ်, တနီၤနီၤန့ၣ်ဒီး သူဝဲဒၣ်လၢစဲးဂံၢ်ဘုဆံးဆံးကိာ်ဖိ လၢအကစၢ်သူအီၣ်ဝဲလၢအဒၢးပူၤလီၢ်ပူၤ, အဝဲန့ၣ်ဒီးမ့ၢ်ဝဲဒၣ် ဘုဘ့ၣ်ဘုသးလၢအဟးထီၣ်ဝဲဒၣ်လၢလ့တီၤခိၣ်ဒီးဟဲကၠီၤဝဲဒၣ်လၢတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ความช่วยเหลือข้ามพรมแดน ญาติพี่น้องสองฝั่ง တဲဝဲဒၣ်လၢတၢ်ဖံးစၢၤမၤစၢၤတဘျီညါအံၤန့ၣ်ဒီး ဟဲနုာ်လီၤကဒီးလၢ ကီၢ်ပူၤ လၢကညီကီၢ်ပူၤတကပၤသနာ်က့ ဟဲခီဃီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ကွဲးဝဲဒၣ်ကကအံၤ นอกจากชาวบ้านฝั่งไทยแล้ว ยังมีชาวบ้านจากประเทศเพื่อนบ้าน ร่วมสมทบทั้งข้าวสารและเงินบริจาค โดยมีการประสานผ่านเครือข่ายชุมชนและโซเชียลมีเดีย တဲဝဲဒၣ်လၢဘုဘ့ၣ်ဘုသး အဝံသးစူၤ တဲဝဲဒၣ်လၢတၢ်မၤစၢၤတဘျီညါအံၤ တမ့ၢ်ထဲလၢ ဒူပူၤသဝီပူၤလၢယိၤကီၢ်တပၤတကးဘၣ်, တဲဝဲဒၣ်လၢကညီကီၢ်တကပၤသနာ်က့ အသုဝဲသ့ၣ်တဖၣ်ပာ်ဖှိၣ်ထီၣ်အသး မၤစၢၤဝဲဒၣ်လၢဘုဘ့ၣ်ဘုသးတနီၤ ဒီးကျိၣ်စ့တနီၤစ့ၢ်ကီး, တၢ်ခဲလၢာ်ခဲဆ့န့ၣ်ဒီး တဲဝဲဒၣ် ခီဖျိလၢ social media အတၢ်ရၤလီၤသကိးတၢ်ကစီၣ်န့ၣ်လီၤ. ဝံၤဘျီန့ၣ်ဒီး ဆါယိ ပှၤဘၣ်မူဘၣ်ဒါတဂၤစံးကဒီးဝဲဒၣ်ကကအံၤ, တဲဝဲဒၣ်လၢဒူသဝီခံကပၤလၢ အသုဝဲသ့ၣ်တဖၣ်န့ၣ်ဒီး ရ့လိာ်သးဒံးပုၢ်ဒံးဝဲၢ်လီၤ. သူတၢ်ကတိၤ အိၣ်ဒီးလုၢ်လၢ်ထူသနူတမျိုးဃီ, တၢ်လၢအနီၤဖးပှၤန့ၣ် မ့ၢ်ဒၣ် ထံဆၢကီၢ်ဆၢတၢ်လီၤ. မ့မ့ၢ်လၢပတၢ်ရ့လိာ်မုာ်လိာ် ပတၢ်အိၣ်သးန့ၣ်ဒုး ပှၤနီၤဖးပှၤတသ့ဘၣ်. အခီပညီန့ၣ်ဒီး ပမ့ၢ်ဒၣ်ဒီပုၢ်ဒီဝဲၢ်ဒ်သိးသိးန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် จริงๆ เราเป็นพี่น้องกัน ไปมาหาสู่กัน ทำไร่ทำนาข้ามฝั่งเป็นเรื่องปกติ တဲဝဲဒၣ်လၢပှၤလၢန့ၣ်တကပၤအတၢ်အိၣ်မူန့ၣ်ဒီး တဲဝဲဒၣ်လၢ ပအိၣ်မူဒံးပုၢ်ဒံးဝဲၢ်လီၤမး, လၢန့ၣ် ပအိၣ်လၢအံၤဒီး ပလဲၤမၤအီၣ်ဃုာ်လၢန့ၣ် ပှၤလၢန့ၣ်ပှၤဟဲမၤအီၣ်ဃုာ်လၢအံၤပာ်ဒီး တၢ်ခီထီၣ်ခီလီၤန့ၣ် မ့ၢ်ဒၣ်တၢ်ယိယိလီၤ. ဘၣ်ဆၣ်န့ၣ်ဒီး တၢ်လၢအဒူၣ်ပှၤန့ၣ်ဒီး မ့ၢ်ဒၣ် ကီၢ်ခံဘ့ၣ်အဆၢတၢ်လီၤ. ကီၢ်ခံဘ့ၣ်အဆၢမ့ၢ်ဒိၣ်ဘၣ်န့ၣ် မၤသးဒ်သိးဒီးလဲၤလၢပုၢ်ဒၢးဝဲၢ်ဒၢးလီၤ တဲဝဲဒၣ်ဒ်န့ၣ်. အဝဲဒၣ် ယလဲၤကပာ်က့ၤကဒါက့ၤဖးအါညါ, ယကမၤကဒါက့ၤလၢအကတၢၢ်တစဲးဖိ, ဘၣ်ဃးဒီးတၢ်ဖိတၢ်လံၤလၢ အဝဲဒၣ်ဒူဖိသဝီဖိ လၢလ့တီၤခိၣ်ဒီးသဝီဖိလၢကညီကီၢ်ပူၤတနီၤ အသုဝဲပာ်ဖှိၣ်ဒီးဆှၢဃီၤဝဲဒၣ်န့ၣ် ဘၣ်ဃးဒီးတၢ်ဖံးစၢၤမၤစၢၤတခါအံၤန့ၣ်ဒီး လၢအူဖးအတၢ်ဆါဟံၣ်အခိၣ် အဝဲတဲဝဲဒၣ်ကကအံၤ สิ่งของที่ได้บริจาค สิ่งของบริจาคที่ได้รับ จะนำไปใช้เพื่อดูแลผู้ป่วยและญาติ รวมถึงชุมชนในพื้นที่ ไม่ได้นำไปใช้เพื่อกิจกรรมอื่น တဲဝဲဒၣ်လၢတၢ်မၤစၢၤလၢပဒိးန့ၢ်ဘၣ်ဘုဘ့ၣ်ဘုသးမိၢ်ဂံၢ်အံသၣ်သ့ၣ်တဖၣ်န့ၣ် ပကက့ၤသူကဒါက့ၤ လၢပှၤဆိးက့မ့ၢ်နီၤလၢအဟဲကူစါယါဘျါအသး လၢတၢ်ဆါဟံၣ် ဒီးအဝဲဒၣ်ပှၤလၢအဟဲအိၣ်ခိးပှၤဆူးပှၤဆါ လၢတၢ်ဆါဟံၣ်သ့ၣ်တဖၣ်အဂီၢ် ပတက့ၤသူလၢတၢ်အဂုၤအဂၤဘၣ် တဲဝဲဒၣ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ ของที่ชาวบ้านให้มา เรารับไว้ในนามของชุมชน และจะส่งต่อกลับไปช่วยชาวบ้านอีกที တဲဝဲဒၣ်လၢ တၢ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ် ပအၢၣ်လီၤပတူၢ်လိာ်ပဟံးန့ၢ်အီၤ ဝံၤဘျီန့ၣ်ဒီး တၢ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ်ဒီး ပကက့ၤမၤစၢၤကဲဘျုးကဒါက့ၤ ပှၤသဝီဖိသ့ၣ်တဖၣ်န့ၣ်လီၤ. ပှၤသဝီဖိစံးတၢ်န့ၣ်ဒီး အဝဲဒၣ်ပှၤလၢ ဒ်သိးဒီး ကသံၣ်သရၣ်တဲဝဲဒၣ်ဖဲမကၢၢ်န့ၣ် ပှၤလၢဟဲကူစါယါဘျါအသးလၢတၢ်ဆါဟံၣ်အပူၤတနီၤနီၤတၢ် တမ့ၢ်လၢကျိၣ်စ့အိၣ်က့ဘၣ်, ဘၣ်အီၣ်မ့ၤလၢကသံၣ်သရၣ် ဟဲမၤဘူၣ်လီၤဝဲဒၣ်န့ၣ်လီၤ. ဘၣ်ဘျီဘျီန့ၣ်ဒီး ပှၤဆိးက့ဒီး အီၣ်မ့ၤဖဲတၢ်ဆါဟံၣ်န့ၣ် ပှၤဟဲအိၣ်ခိးတၢ်ဒီး အီၣ်မ့ၤဖဲတၢ်ဆါဟံၣ်န့ၣ်က့တၢ် ဟးဃုပှ့ၤအီၣ်မ့ၤက့တအိၣ်ဒီး တနီၤတၢ်နာ်တချုး အဃိသတးဒီးန့ၣ်ဒီး ယဆိကမိၣ်သးလၢအူဖး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးယဆိကမိၣ်သးအူဖးတၢ်ဆါဟံၣ်န့ၣ်ဒုး မ့ၢ်တၢ်ဆါဟံၣ်တဖျၢၣ်လၢပှၤလၢမ့ၢ်အိၣ်ဘၣ်မး ကထံၣ်ဒီးကသ့ၣ်ညါဘၣ်ဝဲဒၣ် လၢာ်လီၤ. တၢ်ကီတၢ်ခဲ အိၣ်ဝဲဒၣ်အကလုာ်လုာ်မျိုးမျိုး ဒီးယဆိကမိၣ်သးမျးကယၤ 80 90 ဒုး ကမ့ၢ်ဒၣ်ပှၤနီၢ်ဖှီၣ်နီၢ်နး ပှၤထံဆၢကီၢ်ဆၢလီၤ. တမ့ၢ်လၢပှၤကျိၣ်အိၣ်စ့အိၣ်ပှၤဆ့ပ့ၤလၢကလဲၤကူစါယါဘျါအသးဘၣ်. ဒီးယဆိကမိၣ်သးပှၤကျိၣ်မ့ၢ်အိၣ်စ့မ့ၢ်အိၣ်ဒီး ကဟဲလၢမဲဆီး မ့တမ့ၢ်ဘၣ်ခီန့ၣ်ဒီး ကလဲၤလၢတၢ်ဆါဟံၣ်လၢအဂုၤအဂၤသ့ၣ်တဖၣ်လီၤ. အဃိန့ၣ်ဒီး ပှၤလၢအကူစါယါဘျါအသးဖဲန့ၣ်ဒီး ယဆိကမိၣ်သးမျးကယၤ 80 90 ဒုး မ့ၢ်ဒၣ်ပပှၤကလုာ် ပှၤကူဖိပှၤကညီဖိသ့ၣ်တဖၣ်န့ၣ်လီၤ. အဝဲအံၤ မ့ၢ်ဝဲဒၣ် ကညီဖိလီၤအဲၣ်လီၤကွံ အိၣ်ဝဲဒၣ်လၢလ့တီၤခိၣ်သ့ၣ်တဖၣ် ပာ်ဖှိၣ်ထီၣ်ဝဲဒၣ်အတၢ်မၤဘူၣ် လၢအမ့ၢ်ဝဲဒၣ် ဘုဘ့ၣ်ဘုသး ဒီးကျိၣ်စ့တနီၤ ဟဲဟ့ၣ်လီၤဝဲဒၣ်ဆူအူဖး အတၢ်ဆါဟံၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.